အဝဲတနံၤညါယတဲပၠးဘၣ်ဃးလၢ အဝဲဒၣ် ဘၣ်ဃးဒီးကီၢ်ပယီၤတၢ်အိၣ်သးလၢကီၢ်ပယီၤန့ၣ် ကိးလီၤဝဲကိးဝဲလၢ ideology နီၤ, ပဟးဆါဝဲဒၣ်တၢ်ဆိကမိၣ်သ့ၣ်တဖၣ်, ပဟးဆါဝဲဒၣ်တၢ်ဆိကမိၣ်တၢ်ကူၣ်တၢ်ဖးလီၤသ့ၣ်တဖၣ်မးနီၤ. အဃိန့ၣ် ယကတဲပၠးဘၣ်ဃးတၢ်ဂ့ၢ်တခါအံၤန့ၣ် အဃိန့ၣ် ပမ့ၢ်ကွၢ်လၢ ကီၢ်ပကိးမးလၢကီၢ်ပယီၤအံၤန့ၣ် ပတဲလဲၣ် ထံကီၢ်တဘ့ၣ် တၢ်ဘံဘူၣ်စၢၤသၢ တၢ်ဒုးလိာ်သးယၤလိာ်သး တၢ်မၤသံမၤဝီလိာ်သးအိၣ်ဒီဒူၣ်နီၤ. အဃိန့ၣ် ပမ့ၢ်ကွၢ်ဒ်သိးလၢအဖီၣ်တၢ်စုကဝဲၤန့ၣ် ဖဲဖဲန့ၣ် ပှၤတမၤဝဲဒၣ်အိၣ်ဝဲဒၣ်ဒူၣ် 20, အဒူၣ် 20 နီၢ်ကီၢ်တကးဘၣ် နယထံၣ်လၢဝဲ ယကွၢ်ပၠးလၢ ယိၤတဂၤန့ၣ် တဲဝဲဒၣ်န့ၣ် ကီၢ်ပယီၤန့ၣ် အဖီၣ်တၢ်စုကဝဲၤ အိၣ်ဝဲဒၣ်ဒူၣ် 5000 ညါ တဲဝဲဒၣ်, အိၣ်ဝဲတဂၤအိၣ်ခံဂၤအိၣ်သၢဂၤအိၣ်လွံၢ်ဂၤအိၣ် အိၣ်မျိုးမျိုးမး တဲဝဲဒၣ်. နာ်က့အီၤန့ၣ် ပကတဲလၢအဒူၣ်ဒိၣ်သ့ၣ်တဖၣ်လီၤ လၢဆံးဘၣ်ဒီးပတဲဘၣ်မးနီၤ. အဃိန့ၣ် တၢ်လၢပယီၤကီၢ်န့ၣ် မ့ၢ်ကွၢ်ဂ့ၤန့ၣ် ပှၤဆါဝဲဒၣ်တၢ်ဆိကမိၣ်သၢခါ, တၢ်ဆိကမိၣ်န့ၣ် အဝဲတခါန့ၣ် ပှၤဆါဝဲဒၣ်လၢ democracy, democracy န့ၣ် ပှၤဆါဝဲက့ၤ, communist န့ၣ် ပှၤဆါဝဲက့ၤ, federal န့ၣ် ပှၤဆါဝဲက့ၤ, ပှၤသ့ၣ်တဖၣ်န့ၣ် ကၠီၣ်ဆါဝဲဒၣ်သ့ၣ်တဖၣ်, ဒီးပှၤလၢဟးကၠီၣ်ဆါဝဲ democracy မ့ၢ်ဒၣ်ပှၤ western သ့ၣ်တဖၣ်, ပှၤ western သ့ၣ်တဖၣ်န့ၣ် အါတက့ၢ်လဲၤဆါဝဲဒၣ်လၢ လဲၤဆါဝဲဒၣ်, ဒီးလၢပှၤလၢဟးဆါဝဲဒၣ် communist ပစံးမးလၢတၢ်ဖံးအီၣ်မၤအီၣ်တၢ်ဖံးသကိးမၤသကိး ခီမီလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဝဲန့ၣ်တရိး ဟးကၠီၣ်ဆါဝဲ, လီၤဆီဒၣ်တၢ်လၢ ပတဲမးလၢ ပကိးမးလၢ ကလုာ်ဒူၣ်သ့ၣ်တဖၣ်န့ၣ် အခိၣ်နၢ်သ့ၣ်တဖၣ်န့ၣ် ဟးကၠီၣ်ဆါဝဲဒၣ် democracy မး ပတဲဒၣ်. အဃိန့ၣ် ပှၤသ့ၣ်တဖၣ်ဟးကၠီၣ်ဆါဝဲတၢ်သၢခါအံၤန့ၣ် ထီဘိန့ၣ် ဘၣ်တဲာ်လိာ်သးမးလီၤ. ပတဲလၢအကၠီၣ်ဆါတၢ်တဂၤတဂၤတဒ်သိးဘၣ်အဃိန့ၣ် တဘျီတခီၣ်န့ၣ် အကဲဒၣ်တၢ်ဂ့ၢ်ကီမးဒၣ်အံၤန့ၣ် အဝဲဒၣ်ကၠီၣ်ဆါတမျိုး အဝဲဒၣ်ကၠီၣ်ဆါတမျိုးန့ၣ် အဃိန့ၣ် လၢကမၤသကိးတၢ်အဂီၢ်န့ၣ် တဘျီတခီၣ်န့ၣ် ကဲဝဲတၢ်ဂ့ၢ်ကီဖးဒိၣ်ညါတၢ်န့ၣ် ခီဖျိတကၠီၣ်ဆါတၢ်ဒ်သိးဘၣ်ခီမီန့ၣ် အဃိန့ၣ် ကဲဝဲတၢ်ဂ့ၢ်ကီတခါမးနီၤ. အဃိန့ၣ် ပမ့ၢ်တဲမးလၢကီၢ်ပယီၤန့ၣ် ဘၣ်ဃးလၢတၢ်ဆိကမိၣ်ဆိကမးကိးလီၤဝဲကိးလၢ ideology န့ၣ် ဘၣ်တၢ်ဆါအီၤလၢ ဟးကၠီၣ်ဆါဝဲဒၣ်တၢ်သၢခါအံၤမးနီၤ. အဝဲန့ၣ် ဟးကၠီၣ်ဆါဝဲ democracy န့ၣ်တဖှဲး, ဟးကၠီၣ်ဆါဝဲ communist န့ၣ်တဖှဲး, ဟးကၠီၣ်ဆါဝဲဒၣ် federal န့ၣ်တဖှဲးမးနီၤ. နာ်က့ဒ်လၢအကျိၤအကျဲဒ်ဆါဝဲန့ၢ်ဒ်န့ၣ်က့လီၤ. တဂၤလၢ အကစၢ်ဒၣ်ဝဲဒ်ဆါဝဲန့ၣ် နာ်က့န့ၣ် နကဆါတၢ်တမံၤမံၤန့ၣ် နကဘၣ်အိၣ်ဝဲဒၣ်ဒီး ပှၤလၢကဆါအီၣ်နတၢ်ဒီးကဘၣ်အိၣ်, ပှၤလၢပှ့ၤတၢ်ဒီးကဘၣ်အိၣ်စ့ၢ်ကီးလီၤ. မ်တၢ်ခဲလၢာ်နဆါဒီးပှၤတပှ့ၤကိးဂၤဒဲးဘၣ်. ဒီးပှၤလၢကကဲန့ၢ်ဝဲဒၣ်ပတဲမးလၢ ခၢၣ်စးလၢကဆါန့ၢ်တၢ်ဝဲတၢ်လံၤနာ်က့ဒီး တမ့ၢ်ပှၤကိးဂၤဒဲးကဆီဆါန့ၢ်နီၤယ့ၢ်ဘၣ်. အဝဲန့ၣ်မ့ၢ်ဒၣ်တၢ်တခါလၢအညီညီဒွးလီၤမးနီၤ. လဲၤဆူညါတခါဒီး အဃိန့ၣ် ပမ့ၢ်ကွၢ်ဂ့ၤန့ၣ် ခီမီတၢ်ကီတၢ်ခဲလၢဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် အခီမီန့ၣ် တၢတပတီၢ်န့ၣ် တရူးန့ၣ် ဟးကၠီၣ်ဆါဝဲဒၣ် တရူးဒီး ပှၤမုၢ်နုာ်သ့ၣ်ဟးကၠီၣ်ဆါဝဲဒၣ် democracy ဒီး communist အဝဲန့ၣ် ဘၣ်တဲာ်လီၤသးတကဲဘၣ်. အဃိန့ၣ် နကဟးကၠီၣ်ဆါန့ၣ် နကဘၣ်လဲၤပာ်လီၤ နကဘၣ်မၤပှၤကၠီၣ်ဆါန့ၣ်လီၤ. လီၤဆီဒၣ်တရူးသ့ၣ်တဖၣ်န့ၣ် လဲၤကၠီၣ်ဆါဝဲဒၣ်လၢ BRA အိၣ် လဲၤကၠီၣ်ဆါလၢ BRA အိၣ်ဒီး BRA ဒီးပှ့ၤဝဲဒၣ် တူၢ်လိာ်ဝဲဒၣ် ပတဲမးလီၤ. မ့မ့ၢ်လီၤဆီဒၣ်တၢ်လၢ Western သ့ၣ်တဖၣ်ကၠီၣ်ဆါဝဲ democracy ပကတဲမးလၢလဲၤကၠီၣ်ဆါဝဲ NLD အိၣ်လီၤ. ဒီးပှ့ၤဝဲဒၣ် ပတဲလဲၣ် ဒီးပှ့ၤဝဲဒၣ် ဒီးဟးကၠီၣ်ဆါန့ၣ်လီၤ. မ့မ့ၢ်လၢကလုာ်ဒူၣ်သ့ၣ်တဖၣ်န့ၣ် အခိၣ်နၢ်သ့ၣ်တဖၣ်ဟးကၠီၣ်ဆါဝဲ federal လီၤ. အဝဲန့ၣ် ဟးကၠီၣ်ဆါ federal န့ၣ် ပတဲလဲၣ် အဝဲဘၣ်ကၠီၣ်ဆါလၢပှၤကိးဂၤဒဲးအိၣ်က့လီၤ. လၢအကစၢ်ပှၤကျါဒီးဆါအိၣ်က့, ကဘၣ်လဲၤဆါဝဲဒၣ်လၢ democracy ကျါဒီး ကဘၣ်လဲၤကၠီၣ်ဆါဝဲက့, ကဘၣ်လဲၤကၠီၣ်ဆါလၢ communist ကျါဒီး ကဘၣ်လဲၤကၠီၣ်ဆါဝဲက့လီၤ. အဃိန့ၣ် တၢ်ဂ့ၢ်ကီဝဲဒၣ်သ့ၣ်တဖၣ်အံၤန့ၣ် တဲလဲၣ် ဟးကၠီၣ်ဆါဝဲဒ်သိးလၢကလုာ်သ့ၣ်တဖၣ်န့ၣ် အိၣ်ဒီးအသုးမုၢ်သံၣ်ဘိယံၤ ကဘၣ်ဟးကၠီၣ်ဆါဝဲယံၤ, ခီမီတၢ်ဂ့ၢ်ကီန့ၣ် အိၣ်ဝဲဒၣ်လွံၢ်ပတီၢ်, လွံၢ်ပတီၢ်န့ၣ် ကဘၣ်ဘှီလီၤဝဲ, ခီမီန့ၣ် ပှၤကၠီၣ်ဆါသ့ၣ်တဖၣ်န့ၣ် ကဘၣ်သးလီၤပလီၢ်တၢတပတီၢ်န့ၣ် တရူးဒီး ပှၤမုၢ်နုာ်သးဘၣ်လီၤပလီၢ်, ခံတီၤပတီၢ်န့ၣ် ပတဲမးလၢ NLD ဒီး BRA န့ၣ် အကသးဘၣ်လီၤပလီၢ် ခီမီန့ၣ် ဒ်သိးတၢ်ဝဲတၢ်လံၤအကၠီၣ်ဆါသ့ၣ်တဖၣ်ကန့ၣ်, လၢသၢခါတခါန့ၣ် ခီမီန့ၣ် အဝဲဒၣ် အဝဲဒၣ်ပှၤကၠီၣ်ဆါဝဲဒၣ်ဒ်သိးလၢကလုာ်ဒူၣ်ခိၣ်နၢ် ဒီး NLD ဒီး BRA သ့ၣ်တဖၣ်န့ၣ် အသးဘၣ်လီၤပလီၢ်လိာ်သးမး ပတဲလဲၣ်. အဃိန့ၣ် တၢ်ဝဲတၢ်လံၤသ့ၣ်တဖၣ်န့ၣ် ကဆါဝဲဒၣ်န့ၣ် ခီမီန့ၣ် ကဘၣ်ဒုးကဲထီၣ်ဝဲတခါဃီန့ၣ် ကဘၣ်သးလီၤပလီၢ် ခီဖျိသးလီၤပလီၢ်အဃိန့ၣ် ကဲထီၣ်ဝဲတၢ်ဂ့ၢ်ကီကလုာ်ကလုာ်လီၤ ပတဲလီၤ. အဃိန့ၣ် လွံၢ်တီၤပတီၢ်န့ၣ် ပမ့ၢ်ကွၢ်ကဒီးနာ်က့လၢပှၤဖီၣ်တၢ်စုကဝဲၤသ့ၣ်တဖၣ်နာ်က့န့ၣ် အိၣ်ဒီးအဖွဲ့အစည်းဒၣ်ဝဲဒီဒူၣ်ဒီထၢအဃိန့ၣ် အသးဘၣ်လီၤပလီၢ်ယံၤ, အသးမ့ၢ်တလီၤပလီၢ်ဘၣ်န့ၣ် ခီမီန့ၣ် တၢ်ဝဲတၢ်လံၤလၢကဆါဒၣ်ဝဲန့ၣ် လၢအကဒဲကဒဲကျါဒၣ်ဝဲန့ၣ်မးန့ၣ် ဆါဝဲတန့ၢ်ဘၣ်မး ပတဲသ့လီၤအဃိန့ၣ်, အဃိန့ၣ် ဆါဝဲမ့ၢ်န့ၢ်ဘၣ်ဆၣ်န့ၣ် ကန့ၢ်တက့ၢ်တခီအံၤလီၤမး အဃိန့ၣ် ကဲဝဲဒၣ်ပှၤကၠီၣ်ဆါသ့ၣ်တဖၣ်န့ၣ် ကဲထီၣ်ဝဲဒၣ် competition က လီၤဝါဒီး ဒုးကဲထီၣ်ဝဲတၢ်ပြၢလိာ်သး ဒုးကဲထီၣ်ဝဲတၢ်ဘၣ်ဂ့ၢ်ဂီၢ်မး ပှၤဆါသ့ၣ်တဖၣ်န့ၣ် အဃိန့ၣ် တၢ်လၢပဘၣ်ကွၢ်ဆၢၣ်မဲာ် တၢ်လၢပှၤဘၣ်အါဂၤဘၣ်ကွၢ်ဆၢၣ်မဲာ်မးနီၤ. အဃိန့ၣ် ကလဲၤဂၤဆူညါတခါဒီး ပမ့ၢ်ကွၢ်ကဒါက့ၤလၢန့ၣ် အဝဲန့ၣ် ပျးလီၤဝဲန့ၣ် ရှင်းရှင်းလီၤ. အခီမီန့ၣ် ယဲသိးလၢလီၤဆီဒၣ်တၢ်လၢပှၤဖီၣ်စုကဝဲၤသ့ၣ်တဖၣ်န့ၣ် ခွဲးလိာ်သးအိၣ်သၢဒူၣ်, အိၣ်သၢဒူၣ်န့ၣ် ပကိးမးလၢ neutral လၢ neutral န့ၣ် အိၣ်လၢတၢ်ခၢၣ်သးန့ၣ် မ့ၢ်ကမၤလၢတဒူၣ်ဧါဒီး တမၤက့ဘၣ်ဒီး ပှၤမ့ၢ်ပှၤတတူၢ်လိာ်ဘၣ်အခီဧါ, မ့ၢ်အဝဲအိၣ်လၢကဲးကဲး အိၣ်လၢန့ၣ်ကဲးကဲးဝဲန့ၣ် တဒူၣ်, အဝဲကိးမး neutral ဝဲဒိယဲသိး KNPP မ့ၢ်ဂ့ၤ ကူကံမ့ၢ်ဂ့ၤ နကါမ့ၢ်ဂ့ၤ BGF မ့ၢ်ဂ့ၤ, တၢ်လၢ BGF န့ၣ် ပှၤတနီၤဆိကမိၣ်အိၣ်ထဲလၢ လီၤဆီဒၣ်လၢပှၤကညီကျါ နာ်က့ BGF န့ၣ် တအိၣ်ထဲပှၤကညီကျါဘၣ် ဘၣ်သ့ၣ်ညါ, BGF န့ၣ်လၢ ယိၤဒိၣ်ကျါန့ၣ်အိၣ် လၢကချ့ၣ်ကျါန့ၣ်အိၣ်, လၢ ပတဲလၢလၢ ဝးကျါနာ်က့ဒၣ်လဲာ်အိၣ်ဒံး BGF န့ၣ်မ့ၢ်နီၤ, နာ်က့န့ၣ် တဒူၣ် နာ်က့တဒူၣ်တဒူၣ်အီၤဒုး တဲလဲၣ် နာ်က့ကိးဝဲလၢ BGF ခဲလၢာ်လီၤမး. အဃိန့ၣ် အိၣ်စ့ၢ်ကီးတကိးဝဲလၢ PPST, အဝဲန့ၣ် PPST န့ၣ် အိၣ်တဒူၣ်ယဲ အိၣ်တဒူၣ်နၤ အိၣ်ဝဲဒၣ်တဘျုးဂၤယဲ ပတဲလၢအမၤသကိးတၢ်, နာ်က့န့ၣ် ပဘၣ်နၢ်ပၢၢ်တခါလၢ ပှၤတဒူၣ်တဒူၣ်အံၤန့ၣ် မ့ၢ်ကဲဝဲ neutral ဒီး နာ်က့ တဒူၣ်တဒူၣ်န့ၣ် တဘျီဘၣ်တကဲးလိာ်သးဘၣ် ခးလိာ်သးလီၤ. နယဲသိးလၢ PPST န့ၣ် အိၣ်ဝဲတဘျုးဒူၣ်ယဲဒုးကွၢ်ဖဲ အိၣ်တဘျုးဒူၣ်န့ၣ် ပှၤတဒူၣ်န့ၣ် တဘျီတခီၣ်န့ၣ် တကဲးလိာ်သးဘၣ် ခးလိာ်သးယဲလီၤ. ဒီးလၢန့ၣ်မဲာ်ညါန့ၣ် ကအိၣ်ဝဲဒၣ်ဒီးကိးဝဲဒၣ်လၢ FPNCC, FPNCC န့ၣ် အိၣ်ဝဲဒၣ်တဘျုးဒူၣ်ယဲ, အိၣ်တဘျုးဒူၣ်နာ်က့န့ၣ် လၢ FPNCC န့ၣ် ခွဲးထုးအသးလီၤဆီဆီန့ၣ် အိၣ်ဝဲသၢဒူၣ်ဒီး အဝဲန့ၣ် တၢ်သၢဒူၣ်အံၤန့ၣ်မ့ၢ်နီၤ. အဃိန့ၣ် နာ်က့အီၤန့ၣ် ပကထံၣ်ဘၣ်လၢ မ့မ့ၢ်လၢ တၢ်တဖှဲးန့ၣ် အပတဲမးလၢ အတၢ်ဘၣ်ဂ့ၢ်ဂီၢ်န့ၣ် စှၤတကဲးမး လၢကဒဲကဒဲခးလိာ်သးန့ၣ် အတအိၣ်နါစိၤဘၣ် တအိၣ်ဘၣ်ဒုးတမ့ၢ်ဘၣ်အိၣ်က့လီၤ. နာ်က့လၢတဒူၣ်ဒီးတဒူၣ်ဘၣ်စၢၤဒုး ဘၣ်အဝဲခးလိာ်သးန့ၣ် အါတကဲး ဒီးလီၤဆီဒၣ်တၢ်ယၤလၢ ပတဲလဲၣ် တဒူၣ်တဒူၣ်ဒၣ်ဝဲန့ၣ် အတၢ်ဘၣ်ဂ့ၢ်ဂီၢ်န့ၣ် တၢ်ခးလိာ်သးန့ၣ် အိၣ်ထီဘိလီၤမး နမ့ၢ်ကွၢ်လၢဟီၣ်ကဝီၤဒၣ်ဝဲန့ၣ်မး. အဝဲန့ၣ် ကဲဝဲဒၣ်တၢ်ဂ့ၢ်ကီတခါလၢပဘၣ်ကွၢ်ဆၢၣ်မဲာ်အခီမီန့ၣ် ခီဖျိလၢပှၤဟးကၠီၣ်ဆါဝဲဒၣ်တၢ်သ့ၣ်တဖၣ်န့ၣ် တဂၤတဂၤဒ်သိးအဃိန့ၣ် ပတဲလဲၣ် ကဲတၢ်ဂ့ၢ်ကီဖးဒိၣ်မးနီၤ. ဆါဝဲန့ၢ်က့တန့ၢ်က့ဘၣ်မ့ၢ်န့ၣ် လဲၤသးန့ၣ်ခဲလၢာ်လီၤ. အဃိန့ၣ် တဂၤလၢအကစၢ်တၢ်န့ၣ် ပတဲမးလၢ တၢ်ဖိတၢ်လံၤန့ၣ် တဂၤလၢအကစၢ်တၢ်န့ၣ် အဂ့ၤကိးဒဲးလီၤ. မၤသးလၢ ပတဲလဲၣ်တူၢ်လိာ်သးတသ့နီတဂၤဘၣ်တၢ်န့ၣ် အခီပညီန့ၣ် ကဲထီၣ်ဝဲဒၣ်တၢ်မုၢ်ကျိၤဝဲၤကွာ် တၢ်လုၢ်အီၣ်သးသမူအကျဲဖးဒိၣ်တဘိမးနီၤ. အဃိန့ၣ် မ့ၢ်တၢ်တခါလၢလီၤဆိကမိၣ်ယဲဘၣ်မးနီၤ. အဃိန့ၣ် ယတဲပှဲၤအံၤလီၤ အဝဲန့ၣ်တၢ်ဘျုးလီၤ.